ဂီၤနံၤဟါလၢအဂ့ၤ ယပှၤကလုာ်ကညီဖိသ့ၣ်နီၤ, သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံန့ၣ် မ့ၢ်ယတၢ်ဆၢမုၢ်လၢ်, ဒီးယတၢ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးယတတဲလီၤတၢ်ဖးယံာ်လံနီၤ, ဒီးယကွၢ်တၢ်အိၣ်သးကပၤပၤဒီးပှၤတဲဒၣ်သီၣ်ဂၤမံၤဂၤမျိုး ဂၤမံၤဂၤမျိုး, ဒီးပှၤတနီၤဟ့ၣ်ခီဟ့ၣ်နီၤတၢ်ထံၣ် တၢ်ဆိကမိၣ် တၢ်ပဲာ်ထံနီၤဖး, ဘၣ်မနုၤလဲၣ်အဆၢကတီၢ်ဘၣ်ဝဲ သပှၢ်ကတၢၢ်လၢကညီဖိအံၤ ကဘၣ်ကၠီၣ်ထီၣ်မဲာ်အိးထီၣ်နါ ပာ်သူၣ်ပာ်သးသကိးတၢ်, ဘၣ်မနုၤလဲၣ်ဆၢကတီၢ်ခဲအံၤန့ၣ် စိၤလဲၤထီၣ်လဲၤထီနီၤ တၢ်အိၣ်ဘံၣ်အိၣ်ဘၢဝဲတသ့လၢၤဘၣ်. ပဆၢမုၢ်လၢ်လၢကညီဖိလၢကီၢ်ပူၤဂ့ၤ ကီၢ်ချၢဂ့ၤ ထံဆၢဂ့ၤ ကီၢ်ဆၢဂ့ၤ ကစၢၢ်ခိၣ်လိကျါဂ့ၤ လၢခူလၢဝ့ၢ်ဂ့ၤ ပာ်သူၣ်ပာ်သးကၠီၣ်မဲာ်အိးနါဆၢကတီၢ်ဘၣ်လံနီၤ. အဃိသတးန့ၣ် ဝံတဘိၣ်မူတဲ ဒ့ၣ်မ့ၢ်သိန့ၣ်ကဘၣ်သိကိးဘ့ၣ်, ညၣ်မ့ၢ်သိန့ၣ်ကဘၣ်သိကိးဘိလီၤနီၤ. ဆၢကတီၢ်တုၤဃီၤဝဲလံ. အဃိဒီးတၢ်လၢယအဲၣ်ဒိးတဲလၢတနံၤညါအံၤန့ၣ်နီၤ အဘူးကတၢၢ်မ့ၢ်နၤန့ၣ် ယမံမီၢ်တၢ်တခါဒီး ကဘၣ်ယမါကိးဂၢၢ်ထီၣ်ယၤဖဲ ကဘၣ်ဖဲ 7 နၣ်ရံၣ် 13 မံးနံး, ဒီးယမံမီၢ်လၢ ပဖုသရိာ်မဲခိၣ်ကျၢၢ်ဖုဘီန့ၣ် ဒိးပယၤယၤထါတယုၢ် တဲဝဲဒၣ်လၢ အန့ၣ်ဂၤ ယတဲလီၤတၢ်လၢ media န့ၣ် သးကတဲဒိးန့ၢ်ယၤထါတယုၢ်မး ယတဲလီၤလၢ media တဲဒၣ်, ဒီးယကလၤဟီယအိၣ်ဒီးဖၣ်ပူၤ ယၤပၤပၤဒီး အဝဲအိၣ်လၢယမဲာ်ညါပၤ ယအိၣ်လၢအံၤတကပၤဒီး တဲန့ၢ်ယၤဒီးနံၤဒီးအ့လီၤ. ဒီးတဲယၤဒီး ယမါမ့ၢ်တကိးယၤန့ၣ်ဒီး ယကသူကွၢ်ကွၢ်ထါန့ၣ် အဲၣ်ဒိးတဲဝဲအခီပညီကလဲၣ်ဒီး သူကွၢ်တချုးမါကိးယၤ ယဖုသူနီၣ်တဲဒီး နတၢ်ဆၢကတီၢ်တဘၣ်အံၤဘၣ် မုၢ်ဝါလံနကဘၣ်လဲၤတၢ်မ့ၢ်ဧါ. ဒီးယဖုသူနီၣ်ကဘၣ်ဖဲ 7 နၣ်ရံၣ် 13 မံးနံးဒီး ယဂဲၤထီၣ်ယဘၣ်လဲၤတၢ် တၢ်ယလဲၤတၢ်န့ၣ် အါတက့ၢ်လၢယလဲၤတခီနၣ်ရံၣ်မး 7 နၣ်ရံၣ်တခီမး. အဃိသတးန့ၣ် တၢ်လၢယအဲၣ်ဒိးတဲလၢယတၢ်တဲခိၣ်တီလၢနၣ်ရံၣ်ဝဲန့ၣ် ဘၣ်ဃးလၢတၢ်ထါဖိတဖျၢၣ် ဘၣ်ဃးလၢတၢ်မံမီၢ်ထါမးနီၤ, တၢ်မံမီၢ်ထါနီၤ. အဃိသတးန့ၣ်လၢထါတဖျၢၣ်မ့ၢ်ဝဲဒၣ် ပဖုသရိာ်မဲခိၣ်ကျၢၢ် ခံဖုဘီအီၣ်ဒိးန့ၢ်ယၤမ့ၢ်နၤ, ယမံမီၢ်အဃိသတးဒီးထါတဖျၢၣ်အံၤဒီး ယဆိကမိၣ်အဖးကီညါ, နာ်က့န့ၣ်ဒီး အဲၣ်ဒိးတဲဘၣ်ယဒီပုၢ်ဒီဝဲၢ်ထါဖိတဖျၢၣ်အတဲဒၣ်နီၤ, အဝဲတဲယၤလၢတၢ်မံမီၢ်န့ၣ်တဲဒၣ် တၢ်ဘီကဒံဘီကဒါ တဲဒၣ် ပကီၢ်ကျၢၢ်ခံကွၢ်တဖျါတဲဒၣ်, တၢ်ဘီကဒံဘီကဒါ ပကီၢ်ကျၢၢ်ခံကွၢ်တဖျါဒီး တဲပျဲယၤဒီး တဲမ့ၢ်ယတဲလီၤလၢ media ဒီး တဲတၢ်ဘီကဒံဘီကဒါ ပကီၢ်ကျၢၢ်ခံကွၢ်တဖျါဒီး နမ့ၢ်က့ၤကွၢ်ထါတဖျၢၣ်အံၤ ဒ်သိး မ့ၢ်ဆါန့ၣ် ယမၤတၢ်ဒီးန့ၣ် ယဆိကမိၣ် ပဖုသရိာ်မဲခိၣ်ကျၢၢ်ဒီး ခီမ့ၢ်လၢယဟဲအိၣ်တီၢ်တုၤန့ၣ် ယတဲတၢ်လၢ media ဝီဖးဝီ ယတမံမီၢ်ပျီၢ်သီ အကၠိကမီၤနီတဘျီဒီး ယမံတထံၣ်အီၤက့ၤက့ၤ, ဒီး မ့ၢ်နၤခီဒီး ယလၢယတတိာ်သူၣ်ပာ်သးပူၤဒီး ယမံထံၣ်အီၤဒီး လၢယအိၣ်ပာ်ဒီးအနီၢ်မုၢ်ဝါဟီလံ တၢ် 7 နၣ်ရံၣ် 13 မံးနံးမုၢ်ဝါလံ. ယမါမ့ၢ်တကိးယၤန့ၣ် ယကလၤဟီန့ၣ် ကတဲယၤထါ ဘၣ်သ့ၣ်သ့ၣ်ကတဲယၤကအိၣ်တယုၢ်ဒုး တဲယၤန့ၣ် တဲယၤဒီးနံၤဒီးအ့ဒီးလၢတၢ်မံမီၢ်န့ၣ် ဒီးတဲဒၣ်ခီဖျိလၢသးထံၣ်လၢယတဲလီၤတၢ်လၢ media အဃိဒၣ်န့ၣ် မ့ၢ်ယဒိလီၤထါတဖျၢၣ်အံၤလၢ media တဲဒၣ် တၢ်ဘီကဒံဘီကဒါ တဲဒၣ်ပကီၢ်ကျၢၢ်ခံပကွၢ်တဖျါဒီး အဃိန့ၣ်ထါတယုၢ်အံၤဟီ ယအဲၣ်ဒိးတဲအခီပညီမုၢ်ဆါဒ်န့ၣ်ဒီး ပဒုၣ်ပဒါန့ၣ် ဘီကဒံဘီကဒါပှၤလဲၤလူၤလီၤ. နာ်က့န့ၣ်ဒီး ပကီၢ်ကျၢၢ်ခံပကွၢ်တဖျါဘၣ်တဘျီတခီၣ်န့ၣ် ပတဲပှၤဂုၤပှၤဂၤ ကၢအံၤကၢအံၤနာ်က့ တၢ်လၢ တၢ်ကကူၣ်အၢကူၣ်သီပှၤပာ်ဟီန့ၣ် ပတထံၣ်ဘၣ်. အဃိသတးန့ၣ်ဒီး တၢ်ဘီကဒံဘီကဒါပှၤအမျိုးမျိုး ဒ်သိးပှၤသးပှၢ်မၤဝဲဒၣ်ထါတဲဒၣ် တၢ်တအဲၣ်ပှၤတၢ်ဆံးသ့ တၢ်နဲၣ်န့ၢ်ပလီၢ်ဝ့ၤဝ့ၤ, တၢ်တအဲၣ်ပှၤတၢ်သုးကျဲၤ သုးကျဲၤပှၤဒီးမုၢ်ဒီးဝဲၢ်, ထိၣ်တဘၣ်ယွၤမိၢ်လူၤဖျ့ ယွၤမိၢ်ဟးဖျိးတၢ်ဒ့, ထိၣ်တဘၣ်ယွၤမိၢ်လူၤပှီၤ ယွၤမိၢ်ဟးဖျိးတၢ်ဒီဒီး ပမ့ၢ်ကကး ပဖုသရိာ်မဲခိၣ်ကျၢၢ်ဒိးန့ၢ်ယၤထါမ့ၢ်နၢ်တဖျၢၣ်န့ၣ် ဘၣ်ထွဲလိာ်သးဒီးထါသ့ၣ်တဖၣ်အံၤ, တၢ်လၢပဒုၣ်ပဒါန့ၣ် တမ့ၢ်လၢအအဲၣ်ပှၤဘၣ်, ဒီးတမ့ၢ်လၢအသးအိၣ်ဟ့ၣ်ပှၤတၢ်မုာ်တၢ်ခုၣ်ဘၣ်, ဒီးအဲၣ်ဒိးတူၢ်လိာ်ပှၤလၢ federal န့ၣ် တၢ်လၢ federal တမ့ၢ်တၢ်ညီညီဖိဘၣ်. တၢ်လၢ federal န့ၣ် ပမ့ၢ်က့ၤကွၢ်န့ၣ်ဒီး နကမံဃုာ်အီၣ်ဃုာ်န့ၣ်ဒီး ကျဲဝဲန့ၣ်ဒီး ပကီၢ်ခိၣ်ဘးအူကၠံလ့ပျၢၤဒါလီၤဝဲ တဒါလီၤဝဲလၢကမၤဃုာ်အီၣ်ဃုာ် ကမံဃုာ်အီၣ်ဃုာ်ဒီးဒုၣ်ဒါန့ၣ်ဘၣ်. အဃိန့ၣ် အဲၣ်ဒိးမၤလီၤဆီအီၣ်လီၤဆီလီၤ. အဃိန့ၣ် လဲၤဃ့ဝဲဒၣ်ကယံာ်တကး ပမၤတကး, နၤတဘၣ်ယၤတဘၣ် ဖျါသီ နၤနခုတလီၢ် ယၤယခုတလီၢ်, ဒီး နထံရူၢ်ကီၢ်သဲးဒီး နထံရူၢ်ကီၢ်သဲးဒၣ်ဝဲ ယထံရူၢ်ကီၢ်သဲးဒၣ်ဝဲ, နထံဂ့ၢ်ကီၢ်ဝီတဘၣ်ဃးဒီးယထံဂ့ၢ်ကီၢ်ဝီဘၣ်, ယထံဂ့ၢ်ကီၢ်ဝီဒီးတဘၣ်ဃးဒီးနထံဂ့ၢ်ကီၢ်ဝီဘၣ်. ကီၢ်ခိၣ်ဘးအူကၠံန့ၣ် အဲၣ်ဒိးတဲဝဲကန့ၣ် အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိးမ့ၢ်နၤ ပဖုသရိာ်မဲခိၣ်ကျၢၢ်ခံဒိးန့ၢ်ယၤထါတဖျၢၣ်အံၤန့ၣ်ဒီး အတဲဝဲလၢတၢ်ဘီကဒံဘီကဒါ ပကီၢ်ကျၢၢ်ခံပကွၢ်တဖျါဒီးထါတယုၢ်အံၤန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး တဘျီတခီၣ်န့ၣ် ထဲလီၤပှၤကညီန့ၣ်ဒီး ပတဲလိာ်တဲလိာ်ပသးအ့ ပတဲလီၤလၢ ပတဲလၢ KTLA တဂ့ၤဘၣ်အ့ KNU တဂ့ၤဘၣ်ဒီး တၢ်လၢတၢ်တဂ့ၤဘၣ်တဂ့ၤဘၣ်န့ၣ်ဒီး ပကွီၢ်ကျၢၢ်ခံပကွၢ်တဖျါ ပဒုၣ်ပဒါန့ၣ်ဒီး 24 နၣ်ရံၣ်န့ၣ် အကစီၤပှၤထီဘိဒ်သိး ပကနုာ်လီၤလၢအကၢၢ်ပူၤ ကနုာ်လီၤလၢအဘၢပူၤ ကနုာ်လီၤလၢအပျံၤသကွီၤပူၤန့ၣ်ဒီး ကူၣ်ပှၤထီဘိလီၤ. အဃိသတးထီဘိပတဲလံတၢ်လၢဒုၣ်ဒါန့ၣ် ပှၤကညီတကလုာ်န့ၣ် အတဲဝဲပှၤပၢၢ်ဆၢသးအဆိကတၢၢ်ပှၤကညီအဃိန့ၣ် သးဟ့ပှၤကညီအဒိၣ်ကတၢၢ်လီၤ. မ့ၢ်သ့န့ၣ် အဲၣ်ဒိးမၤဝဲဒၣ်ပှၤကညီတကလုာ် သုတအိၣ်ဖျါလၢၤလၢဟီၣ်ခိၣ်ချၢတဂ့ၤ. ဘၣ်ဆၣ်နာ်က့ဒီး တၢ်တဘၣ်ထူသးတဘၣ်ယွၤသးတဘၣ်ထံကစၢ်ကီၢ်ကစၢ်သးဘၣ်အဃိန့ၣ်ဒီး မုၢ်မဆါတနံၤဘၣ်တၢ်ရၤလီၤက့ၤသးလၢ ဘၣ်တၢ်ရၤလီၤက့ၤပပှၤကလုာ်လၢဟီၣ်ခိၣ်ဒီဖျၢၣ် ဒီးပပှၤကလုာ်လၢအအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ်ဒီး 24 နၣ်ရံၣ်န့ၣ် ကွၢ်တၢ်လၢဟီၣ်ခိၣ်ဒီဖျၢၣ်ဖျါအဃိသတးန့ၣ်ဒီး ဒုၣ်ဒါန့ၣ်သးက့ၣ်ဝဲဒၣ်ဒိၣ်ကတၢၢ် ဒ်သိးကီၢ်ပူၤကီၢ်ချၢန့ၣ် သုတကဲထီၣ်လိာ် သုတကဲထီၣ်လိာ်အတၢ်မၤစၢၤတဂ့ၤ, သုတဟံး သုတကနၣ်လိာ်အကလုၢ်, သုတဟံးစုကွၢ်မဲာ်လိာ်သးတဂ့ၤ, သုတဟံးလိာ်အတၢ်ကူၣ်တၢ်မီၢ်တဂ့ၤန့ၣ် ဒုၣ်ဒါန့ၣ်မၤလီၤဖးပပှၤကလုာ် လၢတၢ်ပူၤဂ့ၤတၢ်ချၢ ထံဆၢဂ့ၤကီၢ်ဆၢဂ့ၤ အဃိဒီးပပှၤကလုာ်မုၢ်မဆါတနံၤဒီး ပကဘၣ်ပာ်သူၣ်ပာ်သးသကိးက့ၤအီၤ, ပမံခ့အလီၢ်တအိၣ်လၢၤဘၣ်, အဆၢကတီၢ်ဘၣ်လံ. အဃိသတးန့ၣ် ပဒုၣ်ပဒါနမ့ၢ်က့ၤကွၢ်ခဲအံၤန့ၣ်ဒီး နမ့ၢ်က့ၤကွၢ်တၢ်လီၢ်တတီၤအံၤတတီၤအံၤန့ၣ် တၢ်လၢအလဲၤဝဲတသ့ခးဝဲတသ့ အသုးမုၢ်သံၣ်ဘိဆှၢထီၣ်ဝဲတတုၤန့ၣ် မၤတၢ်လၢကဘီသူဘီယူၤ မၤတၢ်လၢဒိ မၤတၢ်လၢကျဲအဘိဘိလီၤ. အဃိသတးယအဲၣ်ဒိးတဲပပှၤကလုာ်ကညီဖိ ဆၢကတီၢ်ဘၣ်လံ, ပာ်သူၣ်ပာ်သး, ဒ်သိးယတဲမုၢ်ကီၢ်လၢ ပဖုသရိၣ်မဲခိၣ်ကျၢၢ်ဒိပၠးပှၤထါန့ၣ် တဲဒၣ်တၢ်ဘီကဒံဘီကဒါဒီး ပကီၢ်ချၢခံပကွၢ်တဖျါဘၣ်မ့ၢ် တၢ်ဘီကဒံကဘီဒါပှၤထီဘိလီၤ. နာ်က့ထဲလၢပတဲအၢတဲသီလိာ်သးအ့ နၤန့ၣ်တဂ့ၤဘၣ်အ့ ပကမၤလီၤမၢ်ဝဲ KTLA ပကမၤလီၤမၢ်ဝဲ KNU တၢ်ဝဲသ့ၣ်တဖၣ်န့ၣ် မ့ၢ်ဒၣ်တၢ်တခါလၢတၢ်ဟံး မ့ၢ်ဒၣ်ဒုၣ်ဒါမၤန့ၢ်တၢ်အခီၣ်တဃာ်ဒီး ဒုၣ်ဒါန့ၣ်ဂုာ်ကျဲးစၢး ဆွံလီၤသးလၢတၢ်ကတိၤသ့ၣ်တဖၣ်အဘၢၣ်စၢၤ. အဃိသတးန့ၣ်ဒီး ပကဲထီၣ်ပှၤကညီန့ၣ် ပဂ့ၤတလၢာ် ပအၢတကၠီနီတဂၤဘၣ်. ဒ်သိးထါဖိတဲ ပကွၢ်ကီၢ်ချၢခံပကွၢ်တဖျါဘၣ်. အဃိပသးပှၢ်တဲတၢ်ယံၤမူခိၣ်ပကွၢ်ဖျါ ပခီၣ်ထံးခံဒံးမုၢ်နၤ, တၢ်နံၤဆံးအနးအါတလံာ်ဒံးဆီအမဲာ်ဖျါ. အဃိန့ၣ်တၢ်ကဲထီၣ်ပှၤကညီန့ၣ် ပတလၢတပှဲၤနီတဂၤဘၣ်. ထဲတမံၤလၢပမ့ၢ်သးမၤန့ၢ်ထံမၤန့ၢ်ကီၢ်န့ၣ်ဒီး ပထံရူၢ်ကီၢ်သဲး ပကဘၣ်သူၣ်ထီၣ်ဒၣ်ဝဲ ပကစၢ်ထံရူၢ်ကီၢ်သဲး ပထံဂ့ၢ်ကီၢ်ဝီဒၣ်ဝဲ, ပတဂၤတဂၤ ပကဲဝဲကညီကလုာ်, ပကလုာ်န့ၣ် ပကဘၣ်အဲၣ်လိာ်သးပကလုာ် ပမ့ၢ်တအဲၣ်လိာ်သးန့ၣ် မတၤကအဲၣ်ပှၤလဲၣ်. ပမ့ၢ်သးဟ့လိာ်သးန့ၣ် ပဒုၣ်ပဒါသးခု, ပဒုၣ်ပဒါန့ၣ် ပဒ့အ့ၣ်လိာ်သး ဒ့သးဟ့လိာ်သးန့ၣ် ပဒုၣ်ပဒါန့ၣ် ဒ့သးခု, ပဒုၣ်ပဒါန့ၣ် ဒ့မညီကဲး, ပဒုၣ်ပဒါန့ၣ် ဒ့နုာ်လီၤတၢ်ဘၢၣ်စၢၤ. အဃိသတးန့ၣ် မ်သုတမ့ၢ်တၢ်ဒ်လဲၣ်တဂ့ၤနီၤ, ပာ်သူၣ်ပာ်သးသကိးကညီဖိသ့ၣ်ဧၢ, ဃူလိာ်ဖိးလိာ်က့ၤသး ဒီးပိာ်ထီၣ်ပှီၤထီၣ်က့ၤ မ့ၢ်ပတၢ်မုၢ်လၢ်လီၤ. ဒီးပတၢ်ဆၢထံၣ်ဘၣ်လီၤ. လၢပတၢ်အိၣ်မူတစိၤအံၤန့ၣ် မ့ၢ်ဒၣ်စိၤဆၢကတီၢ်လၢအဂ့ၤလီၤ. ပကြၢးလၢကညီဖိအံၤ ကဘၣ်ပာ်သူၣ်ပာ်သးသကိးလၢအဂ့ၤဝါ, ဒီးဃူလိာ်ဖိးလိာ်က့ၤသး, ဒီးပိာ်ထီၣ်ပှီၤထီၣ်က့ၤန့ၣ် မ့ၢ်ပတၢ်မုၢ်လၢ်အဒိၣ်ကတၢၢ်လီၤနီၤ. အဃိသတးန့ၣ် တၢ်လၢပအဲၣ်ဒိးတဲလၢနၣ်ရံၣ်ဝဲအံၤန့ၣ် ပကဘၣ်ပာ်သူၣ်ပာ်သးသကိးက့ၤ ကညီဖိခဲလၢာ်သ့ၣ်သုဧၢနီၤ. သုတအိၣ်ဒီးတၢ်မဲာ်သူမဲာ်ဂီၤ တၢ်ဒဲးကံၣ်ဒဲးဝ့ၤလိာ်သးလၢတဂ့ၤန့ၣ်ဒီး မ့ၢ်ပတၢ်တခါလၢ ပအဲၣ်ဒိးတဲ ဃူလိာ်ဖိးလိာ်သးလီၤ. အဃိသတးန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဒိသူၣ်ဒိသးလိာ်သး, သုတအိၣ်ဒီးတၢ်ပာ်ဒံးပာ်ကမၣ်လိာ်လၢသးတဂ့ၤ. တၢ်ပာ်ဒံးပာ်ကမၣ် တၢ်စံးအၢစံးသီလိာ်သးန့ၣ် မ့ၢ်ဒၣ်တၢ်တခါလၢ တၢ်ဟ့ၣ်ဒုၣ်ဒါအခီၣ်တဃာ်လီၤနီၤ. အဃိသတးန့ၣ် ပဂ့ၤတလၢာ် ပအၢတကၠီနီတဂၤဘၣ်နီၤ. ပသးပှၢ်တဲဝံၤအီၣ်တၢ်လၢအစုပျၢ် ခီအီၣ်တၢ်လၢအစုပျၢ်နီၤ. ဆှါဖုၣ်ဒီးပသူလၢဆှါဖုၣ်အလီၢ်, ဆှါထီဒီးပသူလၢဆှါထီအလီၢ်နီၤ. အဃိသတးန့ၣ် ပကပဲာ်ထံနီၤဖးသကိးတၢ်လၢအဂ့ၤအဝါ လၢကဲထီၣ်တၢ်ဘျုးတၢ်ဖှိၣ်တၢ်ဂံၢ်တၢ်ဘါလၢ ပဝဲကညီဖိကဒဲကဒဲအဘၢၣ်စၢၤန့ၣ်တက့ၢ်နီၤ. ပမ့ၢ်ပှၤအရ့ဒိၣ် ပဖီၣ်တၢ်စုကဝဲၤတဖုဂ့ၤတဖုန့ၣ်ဒီး ပပှၤကလုာ်လီၢ်ကီမနုၤလဲၣ်, ဒီးပဖီၣ်တၢ်စုကဝဲၤန့ၣ် ပဖီၣ်တၢ်စုကဝဲၤလၢ မနုၤအကျဲလဲၣ်, ပဖီၣ်တၢ်စုကဝဲၤဒ်သိးပကန့ၢ်ထံန့ၢ်ကီၢ်, ပကအိၣ်ဒီးတၢ်ပၢတၢ်ပြးဒ်ထံကီၢ်တဘ့ၣ်တဘ့ၣ်အိၣ်ဒီး အတၢ်ခွဲးတၢ်ယာ်အထံအကီၢ် အတၢ်ပၢတၢ်ပြးဒၣ်ဝဲန့ၣ်ဒီး ပထံဖိကီၢ်ဖိနာ်က့ မိၣ်န့ၢ်သးလီတၢ်ဝဲန့ၣ် ပကြၢးပာ်သူၣ်ပာ်သးသကိးက့ၤအီၤနီၤ ကညီဖိသ့ၣ်နီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ က့ၤယပှၤကလုာ်လၢမုၢ်မဆါတနံၤလီၤနီၤ. ပမ့ၢ်က့ၤကွၢ်လၢ media အံၤဒီး တဲလၢန့ၣ်ဖုတဂ့ၤဘၣ်, တဲလၢအံၤဖုတဂ့ၤဘၣ်, နာ်က့ဒီး တၢ်သ့ၣ်တဖၣ်န့ၣ်ဒီး ပှၤကညီတဂၤတဂၤန့ၣ်ဒီး ဒ်သိးပတဲမ့ၢ်ဝံၤအီၣ်တၢ်လၢအစုပျၢ် ခီအီၣ်တၢ်လၢအစုပျၢ်န့ၣ်ဒီး ပှၤကညီတဂၤတဂၤန့ၣ် တၢ်ဟ့ၣ်သါတၢ်ဘူၣ်တၢ်လၢ်တဒ်သိးဘၣ်. နက့ၤကွၢ်လၢ တၢ်လၢတၢ်ဂ့ၤတၢ်ဝါန့ၣ် တၢ်တဖီၣ်ဘၢအီၤလၢတၢ်ဂ့ၤတၢ်ဝါဘၣ်. တၢ်မ့ၢ်တဖီၣ်ဘၢအီၤလၢတၢ်ဂ့ၤတၢ်ဝါန့ၣ် အအိၣ်ဘၢလၢ အိၣ်လၢဟီၣ်ခိၣ်ချၢခံတဘၢလၢၤဘၣ်. ဒီးတၢ်လၢတၢ်လုၢ်ဒိၣ်ပှ့ၤဒိၣ်န့ၣ် တၢ်ဖီၣ်ဘၢအီၤလၢတၢ်ပစိာ်ပကါလီၤ. ဒ်သိးလၢၢ်ဧိၤလ့ဧိၤ တၢ်မျၢ်ထးသံန့ၣ် တၢ်ဖီၣ်ဘၢအီၤလၢ တၢ်ကၠီၣ်ကိၣ်ကၠီၣ်ကးလီၤ. အဃိန့ၣ်ဒီး ပဘၣ်ပာ်လုၢ်ပာ်ပှ့ၤလိာ်သး, ပှၤကညီတဂၤန့ၣ် နဖးအလုၢ်အပှ့ၤတဘၣ်ဘၣ်, အတၢ်ကူၣ်ဘၣ်ကူၣ်သ့ အတၢ်ဘူၣ်တၢ်လၢ်တဂၤတဂၤန့ၣ် ပတသ့ၣ်ညါဘၣ်နီၤ. ပသုတအိၣ်ဒီးတၢ်ထီဒုၣ်ထီဒါလိာ်သး, တၢ်တဲတဲသီလိာ်သး, တဲသရီပာ်လိာ်သးတဂ့ၤ, ပဂ့ၤတလၢာ်အၢတကၠီနီတဂၤဘၣ်. ပကပာ်သူၣ်ပာ်သးသကိးကလၢအဂ့ၤ, ဒီးကသ့ပျၢ်လိာ်သးတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးန့ၣ်လီၤ. အဝဲန့ၣ်တၢ်တခါ, ဒီးဒ်သိးပတဲန့ၣ် ပထံၣ်ဘၣ်လၢပဖုမူတူစ့ဖိလဲၤလီၤထံၣ်လိာ်သးဒီး မ့ၢ်အီၤလဲၤလၢတၢ်မၤဝဲဒၣ် တၢ် NCA အခါန့ၣ်ဒီး ပှၤတနီၤနီၤဒုးထံၣ်ဝဲဒၣ်လၢ ပခိၣ်ပနၢ်လီၢ်လံၤသ့ၣ်တဖၣ်န့ၣ် တအိၣ်ဒီးတၢ်ဒိကနၣ် တၢ်ဆိဖီဝဲဒၣ် KNU အတၢ်သိၣ်တၢ်သီတၢ်ဘျၢ တဘျီတခီၣ်န့ၣ် ပမ့ၢ်က့ၤကွၢ်ထံဖိကီၢ်ဖိန့ၣ် တနီၤဒီးဒုးဒီး ပှၤတဲသူဒီးသူဝဲ ပှၤတဲဝါဒီးဝါဒီး အဃိသတးန့ၣ် ပမ့ၢ်က့ၤကွၢ်န့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး တၢ်လၢပပှၤကလုာ်တနီၤန့ၣ်သူဝဲဒၣ်ထံရူၢ်ကီၢ်သဲး ဒ်သိးဒုၣ်ဒါသူဝဲဒၣ်ထံရူၢ်ကီၢ်သဲးအယီၤအတူၢ်အဘျၣ်ကန့ၣ် ဒ်သိးပသးပှၢ်တဲဒၣ်ထီၣ်မံၤန့ၣ် ကိးကွံာ်ကွံာ်န့ၣ် အသးတလီၤထီဒၢဘၣ်. ဒီးဟီၣ်ထံလာ်န့ၣ် အိၣ်ဒီးဟီၣ်ထံယီၤ နာ်က့န့ၣ် တၢ်ခဲလၢာ်ခဲဆ့န့ၣ် ပဘၣ်ကွၢ်ထံ အဃိသတးန့ၣ်ဒီး ပကဲထီၣ်ပှၤကညီတကလုာ် ပသုတဂဲၤန့ၢ်ကီးပပှၤကလုာ်အဘၢကွီၢ်လၢတၢ်ကဘျံးကဘျၣ်တဂ့ၤ, ပသုတမၤမ့ၢ်လဲၤလၢပပှၤကလုာ်မဲာ်ညါတဂ့ၤ, ပမ့ၢ်သူဒီးသူလီၤတံၢ် ဝါဒီးဝါလီၤတံၢ်, ပပှၤကလုာ်တနီၤတဂၤဒီးဒိၣ်ထီၣ်လၢကစၢၢ်ကလိဒီး လဲၤလၢခုအကလ့ဟံၣ်ဒီး ပမ့ၢ်ဆီအ့ၣ်အီၤဒီးအ့ၣ် ပမ့ၢ်ဆီဆံၣ်အီၤဒီးဆံၣ်, တနူၤပၢၢ်နၢ်ပၢၢ်တၢ်နီတမံၤဒီး မုၢ်တနံၤပကဒဲးဘးက့ၤလၢပှၤလၢအတသ့ၣ်ညါတၢ်သ့ၣ်တဖၣ်အဂီၢ်အဃိန့ၣ်ဒီး ပသုတ လၢပမ့ၢ်ဒဲးဘးက့ၤလၢပပှၤကလုာ်လၢအဆၢထၢၣ်လၢတၢ်မ့ၢ်တၢ်တီလၢတၢ်အဲၣ်တၢ်ကွံ လၢမၤကစုအီၣ်ကစုသ့ၣ်တဖၣ်ဒီး ပကြၢးဘၣ်ဆိၣ်ဂ့ၤဆိၣ်ဝါ ပကြၢးအိၣ်ဒီးထံဒီးကီၢ်အိၣ်ဝဲတသ့ဘၣ်. ဘၣ်မနုၤလဲၣ် ပမၤလူၤဘၢအံၤပှၤတီပှၤလိၤသ့ၣ်တဖၣ်လၢတၢ်တတီတလိၤအဃိန့ၣ်ဒီး မ့ၢ်ဒၣ်တၢ်တခါလၢ အတဂ့ၤလၢပပှၤကလုာ်ကညီဖိအဂီၢ်ဘၣ်. ပကဘၣ်ပာ်သူၣ်ပာ်သးသကိးတက့ၢ်နီၤ. ဒီးတခါ တၢ်ခံခါလၢသၢခါတခါယအဲၣ်ဒိးတဲ ပပှၤကလုာ်လီၤဆီဒၣ် KIC တၢ်ကစီၣ်သန့တဖျၢၣ်ဒီး ထီဘိပှၤတဲလီၤ ဒီးဟီၣ်ခိၣ်ဒီဖျၢၣ်ဒီး ပပှၤကလုာ်လၢအဂဲၤထံဂဲၤကီၢ်မ့ၢ်အမဲာ်တကၠီၣ်သးတအီဘၣ် ပတသ့ၣ်ညါဘၣ်. တၢ်လၢဟီၣ်ခိၣ်ဒီဖျၢၣ်ပှၤကျိာ်ထံကီၢ်တဘ့ၣ်တဘ့ၣ်န့ၣ် ပာ်ဒိၣ်အကစၢ်ကျိာ်လီၤ. တပာ်ဒိၣ်ပှၤဂၤကျိာ်ဘၣ်. ပဝဲပှၤကညီအံၤ ပတဲပဒုၣ်ဒါတဂ့ၤဘၣ်. ပပၢၢ်ဆၢတၢ် ပဒုၣ်ပဒါမ့ၢ်မီၤစိရိၤ, ပသူမီၤစိရိၤအကျိာ်, နလဲၤသူမီၤစိရိၤအကျိာ်န့ၣ် တၢ်ဘံၣ်တၢ်ဘၢသးကလဲၤအိၣ်ကလဲၣ်, တၢ်ထံကီၢ်ကိးဘ့ၣ်ဒဲး ဂဲၤထံဂဲၤကီၢ်သူအကစၢ်ကျိာ် ပာ်ဒိၣ်အကစၢ်ကျိာ်လီၤ. လံာ်လဲၢ်ခဲလၢာ်ခဲဆ့န့ၣ်ဒီး သူဒီးအကစၢ်လံာ်လဲၢ်လီၤ. အကစၢ်လုၢ်လၢ်ထူသနူအတၢ်ကီတၢ်ကွဲးခဲလၢာ်လီၤ. ပဝဲပှၤကညီခိၣ်နၢ်ခဲအံၤ တနီၤတမ့ၢ်ကိးဂၤဒဲး KNU ခိၣ်နၢ်တနီၤန့ၣ် နက့ၤကွၢ် မၤ KIC တၢ်ကစီၣ်န့ၣ် နမ့ၢ်က့ၤကွၢ်န့ၣ် ပယီၤကျိာ်န့ၣ် သးပာ်လၢနီၣ်ဂံၢ် 1 ဟီ, အကစၢ်ကျိာ်အဲၣ်ဒိးမၤလီၤဘၢဝဲဒၣ်. အဃိသတးန့ၣ်ဒီး နကလဲၤမၤနၢၤနဒုၣ်ဒါကလဲၣ်. တၢ်နသူပှၤကျိာ်ဒီး နတၢ်ဘံၣ်တၢ်ဘၢတအိၣ်လၢၤဒီး အဃိသတးန့ၣ် နဒုၣ်ဒါပှၤတဖုန့ၣ်ဒီး နပာ်ဒိၣ်အကျိာ်ဒီး နကွဲးတၢ်ခဲလၢာ်ခဲဆ့လၢအဝဲအကျိာ်ဒီး နတၢ်ဘံၣ်တၢ်ဘၢကဝၢ်နီၤ. ယအဲၣ်ဒိးတဲယခိၣ်နၢ်ဧၢ, တၢ်ပာ်သူၣ်ပာ်သးက့ၤ, ပကျိာ်မ့ၢ်လီၤမၢ်န့ၣ် ပကစၢ်လီၤမၢ်နီၤ, ပသုတမၤလီၤမၢ်ပကျိာ်ဂ့ၤ, ပတဲလၢ ပဖိဖိခွါမၤလိက့ၤပကျိာ်, ပမ့ၢ်ကွၢ်ထံဂၤကီၢ်ဂၤ ပပှၤကလုာ်လၢဟဲအိၣ် မိၢ်ပၢ်သရၣ်သမါသရၣ်ဒိၣ်မါထီသိၣ်လိ မၤယုၤက့ၤလၢအဖိလံာ်လဲၢ်လၢအကစၢ်ကျိာ်ကစၢ်ကျါ, ပဝဲပခိၣ်ပနၢ်အီၤတပာ်ဒိၣ်က့ၤအကစၢ်ကျိာ်ဒီး တၢ်ခါန့ၣ်ဒီး ဘျီဘျၣ်လၢာ်ကၠီလံနီၤ, မ်တၢ်သုတမၤသးဒီးပပှၤကလုာ်ကၠီန့ၣ်တဂ့ၤနီၤ. မ့ၢ်ကတၢ်လၢယအဲၣ်ဒိးတဲက့ၤ အဝဲန့ၣ်တၢ်သၢတခါခါလၢယအဲၣ်ဒိးတဲက့ၤ မ့ၢ်ကလၢထါလၢ ယမ့ၢ်ထံၣ်လၢပဖုသရိာ်မၢခိၣ်ကျၢၢ်ခံ ဖုဘီမၢ ယတဲကဲဒီးနၤထါတဲဒၣ်တၢ်ဘီကဒံဘီကဒါ ပကီၢ်ကျၢၢ်ခံကွၢ်တဖျါဘၣ်ထါခါန့ၣ်ဒီး တဲပျးယၤလၢမ့ၢ်နၤလၢတၢ်မံမီၢ်ဒီး အဃိန့ၣ် ထါခါန့ၣ် ပကဆိကမိၣ်သကိးအခီပညီန့ၣ်တက့ၢ်နီၤ. တၢ်လၢယအဲၣ်ဒိးတဲလၢနၣ်ရံၣ်ဝဲ တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ထါဖိလၢ တၢ်မံမီၢ်အထါနီၤ, တၢ်မံမီၢ်အထါနီၤ. ယအဲၣ်ဒိးတဲပှဲၤအံၤ ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးတကတီၢ်ဃီ ယွၤကဆိၣ်ဂ့ၤဘၣ်ပကီၢ်သူလ့ၤ, ယွၤကဆိၣ်ဂ့ၤဘၣ်ပပှၤကလုာ် ဒိၣ်ပၢၢ်လၢအဆံးကတၢၢ်, ဒီးတကတီၢ်ဃီ ယွၤဆိၣ်ဂ့ၤဘၣ်ကီၢ်အမဲရကၤန့ၣ်တက့ၢ်. တၢ်ဘျုး.